ဒိၣ်မးလၢပကမၤလိကဒီးဘၣ် လီၣ်ဖျါအဆၢဒိၣ် 3 အဃိန့ၣ်လီၤ. မ်ပမၤလိလံာ်လီၣ်ဖျါအဃိဒီး ပကပလၢၢ်အါထီၣ်ဘၣ်ယွၤအတၢ်လီၣ်ဖျါလၢပတၢ်အိၣ်မူတၢ်လဲၤခီဖျိသ့ၣ်တဖၣ်အပူၤန့ၣ်တက့ၢ်. အခဲအံၤန့ၣ် ပကမၤလိလီၣ်ဖျါအဆၢဒိၣ် 3, ဒီးတချုးလၢပမၤလိဒံးအဆၢဒိၣ် 3 ဒံးဘၣ်ဒီး ပအဲၣ်ဒိးဒုးနၢ်ပၢၢ်အီၤတဆံးတက့ၢ်ဒ်န့ၣ်လီၤ. ဒ်လီၣ်ဖျါအဆၢဒိၣ် 2 ပာ်ဖျါတ့ၢ်န့ၢ်ပှၤတၢ်အိၣ်ဖှိၣ်လွံၢ်ဖု, ဒီးခဲအံၤ လီၣ်ဖျါအဆၢဒိၣ် 3 န့ၣ် အိၣ်တ့ၢ်ဒၣ်တၢ်အိၣ်ဖှိၣ်သၢဖုန့ၣ်လီၤ. ဒီးဒ်ပတဲတ့ၢ်လံလၢအပူၤကွံာ်အသိးန့ၣ် တၢ်အိၣ်ဖှိၣ်တဖုဘၣ်တဖု တဖုဘၣ်တဖု တၢ်ဒုးသ့ၣ်ညါပှၤခီဖျိလၢကစၢ်ယ့ၣ်ၡူးခရံာ်အနီၢ်ကစၢ်ဒၣ်ဝဲ မ့ၢ်တၢ်လၢတၢ်အိၣ်ဖှိၣ်သ့ၣ်တဖၣ်အဂီၢ်ဒ်လဲၣ်န့ၣ် အဝဲဒုးသ့ၣ်ညါဝဲလီၤတံၢ်လီၤဆဲး ဒီးအဆၢဒိၣ် 3 အကိညါအပူၤန့ၣ် ပကထံၣ်ဘၣ်ပှဲၤတၢ်လီၤဆီတမံၤလၢအမ့ၢ်ဝဲဒၣ် တၢ်အိၣ်ဖှိၣ်နွံဖုန့ၣ် အတၢ်လီၤဆီအိၣ်ဝဲဒၣ် လီၤလီၤဆီဆီ လၢအမ့ၢ်ဝဲဒၣ် တၢ်အိၣ်ဖှိၣ်လၢအအိၣ်ထဲအတၢ်ဂ့ၤလီၤ. အတၢ်ဂံၢ်စၢ်ဘါစၢ်တအိၣ်ဘၣ်. အိၣ်ထဲကစၢ်ယ့ၣ်ၡူးခရံာ်ပတြၢၤဝဲလီၤ. လၢအမ့ၢ်ဒၣ် Philadelphia အတၢ်အိၣ်ဖှိၣ် ဒီးခံမံၤတမံၤအတၢ်လီၤဆီလၢလီၣ်ဖျါအဆၢဒိၣ် 3 အကိညါအပူၤန့ၣ်မ့ၢ်ဝဲဒၣ် တၢ်အိၣ်ဖှိၣ်ထဲတဖုလၢအတၢ်ဂ့ၤတအိၣ်နီတမံၤဘၣ်. အိၣ်ထဲအတၢ်ဂံၢ်စၢ်ဘါစၢ် လၢကဘၣ်ဘှီက့ၤအသး ကဘၣ်ပီၢ်ယၢ်လီၤက့ၤအသးလီၤ. တဘၣ်တၢ်စံးထီၣ်ပတြၢၤအီၤလၢအတၢ်ဂ့ၤနီတမံၤဘၣ်န့ၣ် မ့ၢ်ဒၣ်လီၤတံၢ်ကံအတၢ်အိၣ်ဖှိၣ်န့ၣ်လီၤ. အဝဲအံၤမ့ၢ်ဒၣ်လီၣ်ဖျါအဆၢဒိၣ် 3 အတၢ်လီၤဆီ လၢတၢ်အိၣ်ဖှိၣ်နွံဖှိၣ်န့ၣ် အတၢ်ဂ့ၤအိၣ် အတၢ်ဂံၢ်စၢ်ဘါစၢ်အိၣ်, ဘၣ်ဆၣ်သနာ်က့ တၢ်အိၣ်ဖှိၣ်ထဲထဲတဖုလၢ အိၣ်ထဲအတၢ်ဂံၢ်စၢ်လီၤ. တၢ်လၢလီၤပတြၢၤအလီၢ်န့ၣ် တမနုၤမးတအိၣ်ဘၣ်. ဒီးတၢ်အိၣ်ဖှိၣ်ခံဖုလၢအမ့ၢ် Smyrna တၢ်အိၣ်ဖှိၣ်ဒီး Philadelphia တၢ်အိၣ်ဖှိၣ်န့ၣ် မ့ၢ်တၢ်အိၣ်ဖှိၣ်လၢအိၣ်ထဲအတၢ်ဂ့ၤ ဒီးအတၢ်ဂံၢ်စၢ်ဘါစၢ်တအိၣ်ဘၣ်န့ၣ် အဝဲမ့ၢ်တၢ်အိၣ်ဖှိၣ်နွံဖုအတၢ်လီၤဆီ, ဒီးလၢအဆၢဒိၣ် 3 အကိညါအပူၤန့ၣ် ပကထံၣ်ဘၣ် တၢ်အိၣ်ဖှိၣ်လၢအိၣ်ထဲအတၢ်ဂ့ၤဒီး တၢ်အိၣ်ဖှိၣ်လၢအိၣ်ထဲအတၢ်ဂံၢ်စၢ်ဘါစၢ်ခံဖုလၢအမ့ၢ်ဒၣ် Philadelphia အတၢ်အိၣ်ဖှိၣ်ဒီး လီၤတံၢ်ကံအတၢ်အိၣ်ဖှိၣ်န့ၣ်လီၤ. ဒီးဒ်ပတဲတ့ၢ်အသိးန့ၣ် ကစၢ်ယ့ၣ်ၡူးခရံာ်န့ၣ် ဒုးသ့ၣ်ညါလီၤအသးလၢတၢ်အိၣ်ဖှိၣ်တဖုဘၣ်တဖုအသိးန့ၣ် လၢဖဲအံၤအဆၢဒိၣ် 3 အပူၤစ့ၢ်ကီးန့ၣ် စၤဒံအတၢ်အိၣ်ဖှိၣ် ကစၢ်ယ့ၣ်ၡူးခရံာ်ဒုးသ့ၣ်ညါလီၤအသး, Philadelphia အတၢ်အိၣ်ဖှိၣ်ဒုးသ့ၣ်ညါလီၤအသး, သုးတံရၤတၢ်အိၣ်ဖှိၣ် ယမ့ၢ်တၢ်လၢသုဂီၢ်ဒ်လဲၣ်န့ၣ် ဒုးသ့ၣ်ညါဝဲဒၣ်လီၤတံၢ်လီၤဆဲးန့ၣ်လီၤ. အဝဲအံၤမ့ၢ်တၢ်လၢအကါဒိၣ်ဝဲဒၣ်, အဒိခဲအံၤ ပကွၢ်လၢထံကီၢ်တဘ့ၣ်ဘၣ်တဘ့ၣ် ပှၤလၢကကဲထီၣ် ပှၤလၢအပၢတၢ်န့ၣ် အဝဲအတၢ်မ့ၢ်တၢ်လၢထံဖိကီၢ်ဖိအဂီၢ်မနုၤလဲၣ်န့ၣ် အဝဲဘၣ်ဘိးဘၣ်သ့ၣ်ညါလီၤအသး, အန့ၣ်ဘၣ်ဒီးထံဖိကီၢ်ဖိသ့ၣ်တဖၣ်ကဟ့ၣ်အီၤတၢ်ဖး လၢအဝဲန့ၣ်ကဘၣ်ကဲထီၣ်ယခိၣ်ယနၢ်လီၤ. ဒ်န့ၣ်အသိးန့ၣ် ကစၢ်ယ့ၣ်ၡူးခရံာ်စ့ၢ်ကီး ဒုးသ့ၣ်ညါလီၤအသးလၢတၢ်အိၣ်ဖှိၣ်တဖုဘၣ်တဖုလၢ ယမ့ၢ်တၢ်လၢသုဂီၢ်ဒ်လဲၣ်, ဒီးယသ့ၣ်ညါသုန့ၣ် မ့ၢ်တၢ်မနုၤလဲၣ်, သုအိၣ်ဒီးသုတၢ်ဂ့ၤတၢ်ဝါမနုၤသ့ၣ်တဖၣ်လဲၣ်, တၢ်ဂံၢ်စၢ်ဘါစၢ်မနုၤသ့ၣ်တဖၣ်လဲၣ်န့ၣ် မ့ၢ်ခိၣ်နၢ်လၢအသ့ၣ်ညါဝဲဒၣ် အဖိအလံၤအတၢ်မ့ၢ်တၢ်လီၤတံၢ်လီၤဆဲး, ဒီးအဝဲအတၢ်မ့ၢ်တၢ်မနုၤလၢအဖိအလံၤအဂီၢ်စ့ၢ်ကီးန့ၣ် ဒုးသ့ၣ်ညါဝဲဒၣ်လီၤတံၢ်လီၤဆဲးန့ၣ် အဝဲအံၤမ့ၢ်ဝဲဒၣ် တၢ်အိၣ်ဖှိၣ်တဖုဘၣ်တဖု တဖုဘၣ်တဖု ကစၢ်ယ့ၣ်ၡူးခရံာ် အတၢ်ဒုးသ့ၣ်ညါလီၤအသး ဒီးအတၢ်မ့ၢ်တၢ်လၢအဝဲသ့ၣ်တဖၣ်အဂီၢ်န့ၣ် မ့ၢ်ဒၣ်လံာ်လီၣ်ဖျါအဆၢဒိၣ် 2 ဒီးအဆၢဒိၣ် 3 အတၢ်လီၤဆီန့ၣ်လီၤ. ခဲအံၤန့ၣ် ပကလဲၤဆူလံာ်လီၣ်ဖျါအဆၢဒိၣ် 3 လၢပကမၤလိသကိး လၢအမ့ၢ်တၢ်သံကွၢ်စံးဆၢတဖျၢၣ်ဘၣ်တဖျၢၣ်စုာ်စုာ်စ့ၢ်ကီးန့ၣ်လီၤ. လီၣ်ဖျါအဆၢဒိၣ် 3, တၢတဖျၢၣ်န့ၣ် ယ့ၣ်ၡူးဒုးသ့ၣ်ညါလီၤအသးဆူစၤဒံတၢ်အိၣ်ဖှိၣ်န့ၣ်ဒ်လဲၣ်. တၢ, ဒ်ပှၤလၢအိၣ်ဒီးယွၤအသးနွံဖျၢၣ်ဒီးဆၣ်နွံဖျၢၣ်တဂၤ, ခံ, ဒ်ပှၤလၢအိၣ်ဒီးစီၤဒၤဝံးအနီၣ်ဝံာ်ခံတဂၤ. အတၢ်စံးဆၢမ့ၢ်ဝဲဒၣ်, ဒ်ပှၤလၢအိၣ်ဒီးယွၤအသးနွံဖျၢၣ်ဒီးဆၣ်နွံဖျၢၣ်တဂၤ, ဖျါဖဲအဆၢဒိၣ် 3 အဆၢဖိ 1 န့ၣ်လီၤ. ခံဖျၢၣ်တဖျၢၣ်, စၤဒံတၢ်အိၣ်ဖှိၣ်ဘၣ်တၢ်သီၣ်ဝံသဲကလၤလၢမနုၤအဃိလဲၣ်. စံးတၢ်န့ၣ်, စၤဒံတၢ်အိၣ်ဖှိၣ်န့ၣ်ဘၣ်တၢ်ဒုၣ်ဒွဲၣ်စံးအၢလၢမနုၤအဃိန့ၣ်လီၤ. တၢန့ၣ်, အမံၤအိၣ်လၢအမူဘၣ်ဆၣ်သံဝဲ, ခံန့ၣ်, အမံၤဂ့ၤသးဝါလၢပျံၤယွၤဘၣ်ဆၣ်မၤတၢ်ဒဲးဘး. အတၢ်စံးဆၢမ့ၢ်ဝဲဒၣ်, အမံၤအိၣ်လၢအမူဘၣ်ဆၣ်သံန့ၣ်လီၤ. ဖျါဖဲအဆၢဒိၣ် 3 အဆၢဖိ 1 န့ၣ်လီၤ. သၢဖျၢၣ်တဖျၢၣ်, ယ့ၣ်ၡူးစံးဘၣ်စၤဒံတၢ်အိၣ်ဖှိၣ်လၢကဘၣ်မၤမနုၤလဲၣ်. တၢ, ဆိးသီတက့ၢ်, တၢ်လၢအအိၣ်လီၤတဲာ်လၢအကသံတ့ၢ်တဖၣ်န့ၣ် ဒုးဆူၣ်ထီၣ်အဂံၢ်ဘါတက့ၢ်. ခံ, ပီၢ်ယၢ်လီၤက့ၤသုအီၣ်တၢ်လၢသုလုၢ်တၢ်ဆူတၢ်ဂီၤတၢ်ဖီၣ်အပူၤတက့ၢ်. တၢ်စံးဆၢ, ဆိးသီတက့ၢ်, တၢ်လၢအအိၣ်လီၤတဲာ်လၢအကသံတ့ၢ်တဖၣ်န့ၣ် ဒုးဆူၣ်ထီၣ်အဂံၢ်ဘါတက့ၢ်. ဆၢဒိၣ် 3 အဆၢဖိ 2 န့ၣ်လီၤ. လွံၢ်ဖျၢၣ်တဖျၢၣ်, ယ့ၣ်ၡူးထီဒါစၤဒံတၢ်အိၣ်ဖှိၣ်န့ၣ် မ့ၢ်လၢမနုၤအဃိလဲၣ်. တၢ, ယတထံၣ်န့ၢ်ဘၣ်နတၢ်ဖံးတၢ်မၤလၢထီၣ်ပှဲၤထီၣ်လၢယွၤအမဲာ်ညါဘၣ်. ခံ, အိၣ်ဘၣ်လိာ်ဖိးဒ့လိာ်သးဒီးပှၤနံၤကလါဖိသ့ၣ်တဖၣ်တသ့ဘၣ်. အတၢ်စံးဆၢ, ယတထံၣ်န့ၢ်ဘၣ်နတၢ်ဖံးတၢ်မၤလၢထီၣ်ပှဲၤထီၣ်လၢယွၤအမဲာ်ညါဘၣ်. ဖျါဖဲအဆၢဒိၣ် 3 အဆၢဖိ 2 န့ၣ်လီၤ. ယဲၢ်ဖျၢၣ်တဖျၢၣ်, စၤဒံတၢ်အိၣ်ဖှိၣ်မ့ၢ်သမၢကွံာ်ယ့ၣ်ၡူးအတၢ်ကတိၤန့ၣ် တၢ်ကမၤအသးဒီးအဝဲသ့ၣ်ဒ်လဲၣ်. တၢန့ၣ်, ယ့ၣ်ၡူးကဟဲဆူအအိၣ်ဒ်တၢ်ဟုၣ်တၢ်ဘျၣ်အသိး, ခံန့ၣ်, ယ့ၣ်ၡူးကမၤသံအဖိတဖၣ်လၢတၢ်သံ အတၢ်စံးဆၢမ့ၢ်ဝဲဒၣ်, ယ့ၣ်ၡူးကဟဲဆူအအိၣ်ဒ်တၢ်ဟုၣ်တၢ်ဘျၣ်အသိး, ဖျါဖဲအဆၢဒိၣ် 3 အဆၢဖိ 3 န့ၣ်လီၤ. ဃုဖျၢၣ်တဖျၢၣ်, ယ့ၣ်ၡူးအိၣ်ဒီးတၢ်အၢၣ်လီၤအီလီၤမနုၤလၢစၤဒံတၢ်အိၣ်ဖှိၣ်လၢအတမၤအၢဘၣ်အသးန့ၣ်လဲၣ်. တၢ, အဝဲသ့ၣ်ကဆ့ၣ်နီၤဘၣ်လၢယွၤအကစၢၢ်အလိၤ, ခံ, အဝဲသ့ၣ်ကကြၢးဝဲဘၣ်ဝဲဒီး ကဟးဝဲဒီးယၤလၢအကူအသိးဝါ အတၢ်စံးဆၢမ့ၢ်ဝဲဒၣ်, အဝဲသ့ၣ်ကကြၢးဝဲဘၣ်ဝဲဒီး ကဟးဝဲဒီးယွၤလၢအကူအသိးဝါ, ဆၢဒိၣ် 3 အဆၢဖိ 4 န့ၣ်လီၤ. နွံဖျၢၣ်တဖျၢၣ်, ယ့ၣ်ၡူးအိၣ်ဒီးတၢ်အၢၣ်လီၤဆူတၢ်စၤဒံတၢ်အိၣ်ဖှိၣ် ပှၤလၢအမၤနၢၤတၢ်န့ၣ် ကဒိးန့ၢ်ဘၣ်တၢ်မနုၤလဲၣ်. တၢ, အမံၤတဘၣ်တၢ်တြူာ်ကွံာ်လၢလံာ်မူအပူၤလံၤတက့ၢ်ဘၣ်. ခံ, ကအိၣ်ကဆိးဘၣ်လၢယွၤအတၢ်လုၢ်လီၢ်လီၤစိၤလီၤထီ အတၢ်စံးဆၢ, အမံၤတဘၣ်တၢ်တြူာ်ကွံာ်လၢလံာ်မူအပူၤလံၤတက့ၢ်ဘၣ်. ဃိးဖျၢၣ်တဖျၢၣ်, ယ့ၣ်ၡူးဒုးသ့ၣ်ညါလီၤအသးဆူဖံးလဒဲလဖံတၢ်အိၣ်ဖှိၣ်န့ၣ်ဒ်လဲၣ်. တၢ, ယမ့ၢ်တၢ်စီတၢ်ဆှံ, တၢ်မ့ၢ်တၢ်တီ, ခံ, ယမ့ၢ်ပှၤလၢအိၣ်ဒီးစီၤဒၤဝံးအနီၣ်ဝံၤ, ဒီးအိးထီၣ်တၢ်ဒီးပှၤတကးတံာ်ဃာ်နီတဂၤဘၣ်, ဒီးကးတံာ်ဃာ်တၢ်ဒီးပှၤတအိးထီၣ်ဘၣ်နီတဂၤဘၣ်တဂၤ အတၢ်စံးဆၢ, ယမ့ၢ်ပှၤလၢအိၣ်ဒီးစီၤဒၤဝံးအနီၣ်ဝံၤ, ဒီးအိးထီၣ်တၢ်ဒီးပှၤတကးတံာ်ဃာ်ဘၣ်နီတဂၤဘၣ်, ဒီးကးတံာ်ဃာ်တၢ်ဒီးပှၤတအိးထီၣ်ဘၣ်နီတဂၤဘၣ်တဂၤ, ဖျါဖဲအဆၢဒိၣ် 3 အဆၢဖိ 7 န့ၣ်လီၤ. ခွံ, ယ့ၣ်ၡူးသ့ၣ်ညါဖံးလဒဲလဖံအတၢ်အိၣ်ဖှိၣ်အဂ့ၢ်န့ၣ်ဒ်လဲၣ်. တၢ, အဝဲသ့ၣ်အတၢ်ဖံးတၢ်မၤတဖၣ်, ခံ, အဝဲသ့ၣ်အတၢ်စံးထီၣ်ပတြၢၤဒီးအတၢ်ဘူၣ်ထီၣ်ဘါထီၣ်, အတၢ်စံးဆၢ, တၢ, အဝဲသ့ၣ်အတၢ်ဖံးတၢ်မၤအဂ့ၢ်တဖၣ် 10, စမရူနါတၢ်အိၣ်ဖှိၣ်ကြၢးဒီးတၢ်စံးထီၣ်ပတြၢၤန့ၣ် မ့ၢ်လၢမနုၤလဲၣ်. တၢ, နအိၣ်ဒီးနတၢ်ဂံၢ်နဂံၢ်နဘါတဆံးတက့ၢ်, ဒီးနတိၢ်န့ၢ်ယကလုၢ်ကထါ, ဒီးနတသမၢဘၣ်ယမံၤဘၣ်. ခံ, တအိၣ်ဒီးတၢ်အီၣ်သကိးအီသကိးလၢတၢ်ဂီၤတၢ်ဖီၣ်အတၢ်အီၣ်လၢအတကဆှီန့ၣ်ဘၣ်. အတၢ်စံးဆၢ, တၢ, နအိၣ်ဒီးနဂံၢ်နဘါတဆံးတက့ၢ်, ဒီးနတိၢ်န့ၢ်ယကလုၢ်ကထါ, ဒီးနတသမၢဘၣ်ယမံၤဘၣ်. 11, ခရံာ်မၤတၢ်လၢဖံးလဒဲလဖံအတၢ်အိၣ်ဖှိၣ်အဂီၢ်န့ၣ်မနုၤလဲၣ်. တၢ, ဟ့ၣ်လံတြဲၤအိၣ်အိးထီၣ်အသးလၢပှၤကးတံာ်ဃာ်အီၤတသ့ဘၣ်နီတဂၤဘၣ်အမဲာ်ညါ, ခံ, ဟ့ၣ်အဝဲသ့ၣ်လၢနီၣ်ဂံၢ်ခံလၢတြဲၤလီၤထူလီၤယိာ်အဂီၢ် အတၢ်စံးဆၢ, ဟ့ၣ်လံတြဲၤအိၣ်အိးထီၣ်အသးလၢပှၤကးတံာ်ဃာ်အီၤတသ့ဘၣ်နီတဂၤဘၣ်အမဲာ်ညါ, ဖျါဖဲအဆၢဒိၣ် 3 အဆၢဖိ 8 န့ၣ်လီၤ. 12, မ့ၢ်မတၤလၢယ့ၣ်ၡူးကဒုးဟဲအီၤဆူ စမရူနါပှၤစူၢ်က့ၤနာ်က့ၤတၢ်တဖၣ်အအိၣ်, ဒ်သိးအကဘါတၢ်လၢနခီၣ်ထံး, ဒီးကသ့ၣ်ညါဝဲလၢယအဲၣ်နၤ. တၢ, ပှၤလၢအဘၣ်ဃးဒီးမုၣ်ကီၤလံၢ်အတၢ်အိၣ်ဖှိၣ်, ခံ, ရိမ့ၤအပဒိၣ်ပပှၢ်တဖၣ်. တၢ်စံးဆၢမ့ၢ်ဝဲဒၣ် တၢ, ပှၤလၢအဘၣ်ဃးဒီးမုၣ်ကီၤလံၢ်အတၢ်အိၣ်ဖှိၣ်. 13, ယ့ၣ်ၡူးအိၣ်ဒီးတၢ်အၢၣ်လီၤအီလီၤလၢဖံးလဒဲလဖံအတၢ်အိၣ်ဖှိၣ် လၢတိၢ်န့ၢ်အတၢ်သိၣ်လိဘၣ်ဃးတၢ်ဝံသးစူၤအဂီၢ်န့ၣ်မ့ၢ်မနုၤလဲၣ်. တၢ, တ တဒုးလဲၤခီဖျိဘၣ်အီၤလၢတၢ်သံတၢတစုလၢၤဘၣ်. ခံ, ယကဟံးဃာ်အီၤလၢတၢ်လ့ပစီအနၣ်ရံၣ်လၢကဟဲဘၣ်တ့ၢ်ဝဲ, ဒီးလ့ပစီပှၤအိၣ်သကုၤဆးဒးလၢဟီၣ်ခိၣ်ချၢ. တၢ်စံးဆၢ, ယကဟံးဃာ်အီၤလၢတၢ်လ့ပစီအနၣ်ရံၣ်လၢအကဟဲဘၣ်တ့ၢ်ဝဲ, ဒီးလ့ပစီပှၤအိၣ်သကုၤဆးဒးလၢဟီၣ်ခိၣ်ချၢ. 14, ယ့ၣ်ၡူးကဟဲချ့ချ့လီၤ. စံးဘၣ်ဖံးလဒဲလဖံတၢ်အိၣ်ဖှိၣ် ပှၤစူၢ်က့ၤနာ်က့ၤတၢ်တဖၣ် ကဘၣ်မၤမနုၤလဲၣ်. တၢ, ယ့ၣ်ၡူးစံးဘၣ်အဝဲသ့ၣ်လၢကဟံးဃာ်တၢ်အိၣ်ဒီးအီၤ. ခံ, ယ့ၣ်ၡူးစံးဘၣ်အဝဲသ့ၣ်လၢကအိၣ်ခိးလၢတၢ်သးစူၤ. တၢ်စံးဆၢ, တၢ, ယ့ၣ်ၡူးစံးဘၣ်အဝဲသ့ၣ်လၢကဟံးဃာ်တၢ်လၢအိၣ်ဒီးအီၤ, ဖျါဖဲအဆၢဒိၣ် 3 အဆၢဖိ 11 န့ၣ်လီၤ. 15, ဖံးလဒဲလဖံတၢ်အိၣ်ဖှိၣ် ကဘၣ်ဒီဒၣ်အခိၣ်သလုး ဒ်သိးပှၤသုတဟံးန့ၢ်တဂ့ၤအဂီၢ်န့ၣ်ဒ်လဲၣ်. တၢ, ဟံးဃာ်တၢ်လၢအိၣ်ဒီးနၤ. ခံ, ဟံးဃာ်တၢ်မ့ၢ်တၢ်တီ. 3:11 န့ၣ် ဟံးဃာ်တၢ်လၢအိၣ်ဒီးနၤ. 16, ဖံးလဒဲလဖံတၢ်အိၣ်ဖှိၣ်အဂီၢ် ပှၤလၢအမၤနၢၤတၢ်န့ၣ် ကဒိးန့ၢ်ဘၣ်မနုၤလဲၣ်. တၢ, ယ့ၣ်ၡူးကမၤအီၤလၢဟံၣ်ထူၣ်လၢယကစၢ်အတၢ်လုၢ်ဟံၣ်ပူၤ, ဒီးတဟးထီၣ်လၢၤဘၣ်ဆူခိဘၣ်. ခံ, အမံၤကအိၣ်လၢလံာ်မူအပူၤ. တၢ်စံးဆၢ, တၢ, ယ့ၣ်ၡူးကမၤအီၤလၢဟံၣ်ထူၣ်လၢကစၢ်အတၢ်လုၢ်ဟံၣ်ပူၤ, ဒီးတဟးထီၣ်လၢၤဘၣ်ဆူခိဘၣ်. 17, ယ့ၣ်ၡူးဒုးသ့ၣ်ညါလီၤအသးဆူလီၤတကံၢ်တၢ်အိၣ်ဖှိၣ်န့ၣ်ဒ်လဲၣ်. တၢ, ယ့ၣ်ၡူးစံး, ယမ့ၢ်တၢ်ဘၣ်တ့ခဲလၢာ်အခီၣ်ထံး. ခံ, ယ့ၣ်ၡူးစံး, တၢ်အၣ်မ့ၢ်. အတၢ်စံးဆၢ, ခံ, တၢ်အၣ်မ့ၢ်န့ၣ်လီၤ. ဖျါဖဲ 3:14. 18, လီၤတကံၢ်တၢ်အိၣ်ဖှိၣ်အတၢ်မ့ၢ်မနုၤလဲၣ်. တၢ, နတခုၣ်နတကိၢ်. ခံ, တအဲၣ်ဒိးမၤတၢ်အခ့အပှၤတၢ်မၤ. တၢ်စံးဆၢမ့ၢ်ဝဲဒၣ်, တၢ, နတခုၣ်နတကိၢ်. 19, ယ့ၣ်ၡူးထီဒါလီၤတကံၢ်တၢ်အိၣ်ဖှိၣ်လၢမနုၤအဃိလဲၣ်. တၢ, ယ့ၣ်ၡူးစံး, နတခုၣ်နတကိၢ်. ခံ, ယ့ၣ်ၡူးစံး, သုမူဘၣ်ဆၣ်သုသံ. တၢ်စံးဆၢ, ယ့ၣ်ၡူးစံး, နတခုၣ်နတကိၢ်, ဖျါဖဲအဆၢဒိၣ် 3:15 န့ၣ်လီၤ. 20, ဘၣ်မနုၤလၢယ့ၣ်ၡူးကဘိးထီၣ်ကွံာ်လီၤတကံၢ်တၢ်အိၣ်ဖှိၣ်လၢအကိာ်ပူၤန့ၣ်လဲၣ်. တၢ, မ့ၢ်လၢသးပ့ၤနီၣ်ကွံာ်တၢ်အဲၣ်ခီၣ်ထံး. ခံ, မ့ၢ်လၢတခုၣ်တကိၢ်လၢာ်အဃိ. တၢ်စံးဆၢ, မ့ၢ်လၢတခုၣ်တကိၢ်လၢာ်အဃိ, ဖျါဖဲ 3:16 န့ၣ်လီၤ. 21, လီၤတကံၢ်တၢ်အိၣ်ဖှိၣ် ပာ်ကဖၢလၢသးလၢမနုၤအဃိလဲၣ်. တၢ, အဝဲသ့ၣ်ပာ်ကဖၢလၢသးလၢအတၢ်ထူးတၢ်တီၤ, အစုလီၢ်ခီၣ်ခိၣ်, ဒီးတၢ်လိၣ်ဒီးအီၤအလီၢ်တအိၣ်. ခံ, ပာ်ကဖၢလၢအသးလၢအတၢ်တီတၢ်လိၤဒီးအတၢ်နာ်လၢအဆူၣ်. တၢ်စံးဆၢ, တၢ, အဝဲသ့ၣ်ပာ်ကဖၢလၢအသးလၢအတၢ်ထူးတၢ်တီၤ, အစုလီၢ်ခီၣ်ခိၣ်, ဒီးတၢ်လၢလိၣ်ဒီးအီၤအလီၢ်တအိၣ်အဃိ, ဖျါဖဲဆၢဒိၣ် 3 အဆၢဖိ 17 န့ၣ်လီၤ. 22, လီၤတကံၢ်တၢ်အိၣ်ဖှိၣ်တသ့ၣ်ညါလီၤဘၣ်အသးလၢအမ့ၢ်မနုၤတဖၣ်လဲၣ်. တၢ, ဘၣ်တၢ်နးတၢ်ဖှီၣ်, တၢ်သးကညီၤနၤအလီၢ်တအိၣ်, ဖှီၣ်ယာ်, မဲာ်ဘျီၣ်အိၣ်ဘ့ၣ်ဆ့. ခံ, တသ့ၣ်ညါဘၣ်ဝဲလၢ ဘၣ်တၢ်ပာ်တီပာ်လိၤပှၤခီဖျိတၢ်နာ်ခရံာ်. အတၢ်စံးဆၢ, ဘၣ်တၢ်နးတၢ်ဖှီၣ်, တၢ်သးကညီၤနၤအလီၢ်အိၣ်, ဖှီၣ်ယာ်, မဲာ်ဘျီၣ်အိၣ်ဘ့ၣ်ဆ့. 23, ယ့ၣ်ၡူးဟ့ၣ်ကူၣ်လီၤတကံၢ်တၢ်အိၣ်ဖှိၣ်မနုၤလဲၣ်, ဒ်သိးအကထူးထီၣ်တီထီၣ်အဂီၢ်. တၢ, ဟ့ၣ်ကူၣ်ဝဲလၢနကပှ့ၤထူလၢအဘၣ်ပှံၤစီဝဲမ့ၣ်အူလၢယၤ. ခံ, ဟ့ၣ်ကူၣ်ဝဲလၢကဘၣ်ဘါထုကဖၣ်လၢသူၣ်ဂ့ၢ်သးကျိၤအဂီၢ်. တၢ်စံးဆၢ, တၢ, ဟ့ၣ်ကူၣ်ဝဲလၢနကပှ့ၤထူလၢအဘၣ်ပှံၤစီဝဲလၢမ့ၣ်အူလၢခရံာ်, ဖျါဖဲအဆၢဒိၣ် 3 အဆၢဖိ 18 န့ၣ်လီၤ. 24, ယ့ၣ်ၡူးဟ့ၣ်ကူၣ်လီၤတကံၢ်အတၢ်အိၣ်ဖှိၣ် မနုၤလဲၣ်, ဒ်သိးအသုတအိၣ်ဘ့ၣ်ဆ့တဂ့ၤအဂီၢ်. တၢ, ဟ့ၣ်ကူၣ်ဝဲလၢ ပှ့ၤနကူနသိးအဝါလၢယၤတက့ၢ်. ခံ, ဟ့ၣ်ကူၣ်ဝဲလၢ ကူထီၣ်သိးထီၣ်နတၢ်မၤအဂ့ၤအဝါတဖၣ်တက့ၢ်. တၢ်စံးဆၢ, တၢ, ဟ့ၣ်ကူၣ်ဝဲလၢ ပှ့ၤနကူနသိးအဝါလၢယၤတက့ၢ်. 25, ဒ်သိးလီၤတကံတၢ်အိၣ်ဖှိၣ်အမဲာ်ကထံၣ်ထီၣ်က့ၤတၢ်အဂီၢ်, ယ့ၣ်ၡူးဟ့ၣ်ကူၣ်အဝဲသ့ၣ်ဒ်လဲၣ်. တၢ, ဟ့ၣ်ကူၣ်ဝဲလၢကဘၣ်အီၣ်တၢ်လၢတၢ်သ့ၣ်ညါအသ့ၣ်, တၢ်မူအသ့ၣ်, ထံမူထီၣ်ပၢၤ. ခံ, ဟ့ၣ်ကူၣ်ဝဲလၢအဝဲသ့ၣ်ကဖှူအမဲာ်လၢကသံၣ်မဲာ်ဆါ. တၢ်စံးဆၢမ့ၢ်ဝဲဒၣ် ဟ့ၣ်ကူၣ်အဝဲသ့ၣ်လၢကဖှူအမဲာ်လၢကသံၣ်မဲာ်ဆါန့ၣ်လီၤ. ဖျါဖဲအဆၢဒိၣ် 3 အဆၢဖိ 18. 26, လံာ်လီၣ်ဖျါသၢအပူၤ, ပှၤလၢယ့ၣ်ၡူးအဲၣ်အီၤန့ၣ် မၤဝဲလၢမနုၤလဲၣ်. တၢ, သိၣ်ဃီၣ်အီၤ, ဒီးသိၣ်က့ၤသီက့ၤအီၤ. ခံ, အိးထီၣ်အမဲာ်လၢကထံၣ်အတၢ်ကမၣ်. တၢ်စံးဆၢ, သိၣ်ဃီၣ်အီၤ, ဒီးသိၣ်က့ၤသီက့ၤအီၤ. ဖျါဖဲအဆၢဒိၣ် 3 အဆၢဖိ 19 န့ၣ်လီၤ. 27, ယ့ၣ်ၡူးအိၣ်ဒီးတၢ်အၢၣ်လီၤမနုၤလၢပှၤနၢ်ဟူတၢ်, ဒိတကျိာ်တၢ်ဒီးအိးထီၣ်တြဲၤတဂၤန့ၣ်လဲၣ်. တၢ, ယ့ၣ်ၡူးကလဲၤနုာ်လီၤဆူအအိၣ်, ဒီးအီၣ်ဃုာ်အီဃုာ်တၢ်ဒီးအီၤ, ကအီၣ်ဃုာ်အီဃုာ်တၢ်ဒီးအီၤ. ခံ, ယ့ၣ်ၡူးကဟ့ၣ်အီၤအမံၤလၢပှၤတသ့ၣ်ညါဘၣ်နီတဂၤ. အတၢ်စံးဆၢ, ယ့ၣ်ၡူးကလဲၤနုာ်လီၤဆူအအိၣ်, ဒီးအီၣ်ဃုာ်အီဃုာ်တၢ်ဒီးအီၤ, ဒီးကအီၣ်ဃုာ်အီဃုာ်တၢ်ဒီးအီၤ. 28, ကတိၤလီၤတၢ်ဆူလီၢ်တကံးတၢ်အိၣ်ဖှိၣ်, ယ့ၣ်ၡူးအိၣ်ဒီးတၢ်အၢၣ်လီၤအီလီၤ ပှၤလၢအမၤနၢၤတၢ်အဂီၢ်န့ၣ်မ့ၢ်မနုၤလဲၣ်. တၢ, ကဆ့ၣ်နီၤဘၣ်ဒီးယ့ၣ်ၡူးလၢလီၢ်ပစိာ်. ခံ, ယ့ၣ်ၡူးကထွါကွံာ်အမဲာ်ထံလၢအမဲာ်လိၤ. တၢ်စံးဆၢ, တၢ, ကဆ့ၣ်နီၤဘၣ်ဒီးယ့ၣ်ၡူးလၢလီၢ်ပစိာ်, ဖျါဖဲအဆၢဒိၣ် 3 အဆၢဖိ 21 န့ၣ်လီၤ. အဝဲအံၤန့ၣ်မ့ၢ်ဒၣ်ပမၤလိသကိးလံာ်လီၣ်ဖျါအဆၢဒိၣ် 3 န့ၣ်လီၤ. လံာ်လီၣ်ဖျါအဆၢဒိၣ် 3 န့ၣ် ပမၤလိဘၣ်တၢ်အိၣ်ဖှိၣ်သၢဖု, ဒီးတၢ်အိၣ်ဖှိၣ်သၢဖုအကျါ ဒ်ပတဲတ့ၢ်လၢအထးအသိးန့ၣ်, အိၣ်ဒီးတၢ်အိၣ်ဖှိၣ်လၢအမ့ၢ် Philadelphia တၢ်အိၣ်ဖှိၣ်, အိၣ်ထဲအတၢ်ဂ့ၤ အတၢ်ဝါသ့ၣ်တဖၣ်, ဒီးမ့ၢ်ပှၤသ့ၣ်တဖၣ်လၢသးတီဒီးကစၢ်ခရံာ်, ဒီးအဝဲသ့ၣ်တဖၣ်ဘၣ်တၢ်စံးထီၣ်ပတြၢၤအီၤ, ဒီး Philadelphia တၢ်အိၣ်ဖှိၣ် မ့ၢ်တၢ်အိၣ်ဖှိၣ်လၢလီၤပလိာ်ဒီး Smyrna တၢ်အိၣ်ဖှိၣ်လၢအိၣ်ထဲ တၢ်စံးထီၣ်ပတြၢၤအလီၢ်န့ၣ်လီၤ. လီၢ်တကံးတၢ်အိၣ်ဖှိၣ် လၢအမ့ၢ်ဝဲဒၣ်တၢ်အိၣ်ဖှိၣ်ထဲတဖု လၢအတၢ်ဂ့ၤတၢ်ဝါတအိၣ်ဘၣ်နီတမံၤဘၣ်, အိၣ်ထဲအတၢ်ဂံၢ်စၢ်ဘါစၢ်သ့ၣ်တဖၣ်န့ၣ်လီၤ. ဒီးပမ့ၢ်ကွၢ်တၢ်အိၣ်ဖှိၣ်ကိးဖုဒဲး အတၢ်ဂံၢ်စၢ်ဘါစၢ်အိၣ်မ့ၢ်ဂ့ၤ, အတၢ်ဂ့ၤတၢ်ဝါအိၣ်မ့ၢ်ဂ့ၤ, ဒ်လဲၣ်ဂ့ၤဒ်လဲၣ်ဂ့ၤန့ၣ် အဝဲသ့ၣ်ကိးဖုဒဲးအဂီၢ်န့ၣ် ကစၢ်ခရံာ်အိၣ်ဒီးတၢ်အၢၣ်လီၤအီလီၤအလၢပှဲၤန့ၣ်လီၤ. သုမ့မ့ၢ်ပှၤလၢတိၢ်န့ၢ်ကစၢ်ခရံာ်, ဒီးပမ့ၢ်နၢ်ဟူကစၢ်ခရံာ်အတၢ်မၤလိာ်ပှၤဒီးပမ့ၢ်တိၢ်န့ၢ်န့ၣ်, ပှၤလၢအမၤနၢၤတၢ်ကိးဂၤဒဲးအဂီၢ်န့ၣ် အိၣ်ဒီးတၢ်လၤတၢ်ကပီၤဒၣ်ဝဲစုာ်စုာ်လီၤန့ၣ် ကစၢ်ခရံာ်အိၣ်ဒီးတၢ်အၢၣ်လီၤအီလီၤ, ဒီးဒုးသ့ၣ်ညါပှၤလၢအဝဲအတၢ်မ့ၢ်တၢ်လၢပဂီၢ်လီၤတံၢ်လီၤဆဲးလီၤန့ၣ်, အဝဲအံၤမ့ၢ်တၢ်လၢပမၤလိန့ၢ်တၢ်လၢ တၢ်အိၣ်ဖှိၣ်တဖုဘၣ်တဖုလၢ အဆၢဒိၣ် 3 အပူၤန့ၣ်လီၤ. မ်ယွၤကဆိၣ်ဂ့ၤက့ၤစ့ၢ်ကီးပှၤကိးဂၤဒဲး ပတၢ်အိၣ်မူ ဘၣ်သ့ၣ်သ့ၣ် ကအိၣ်ထဲတၢ်စံးထီၣ်ပတြၢၤအလီၢ်, တနီၤနီၤန့ၣ် ဘၣ်သ့ၣ်သ့ၣ် ကအိၣ်ထဲတၢ်ဒုၣ်ဒွဲၣ်တၢ်ဂံၢ်စၢ်ဘါစၢ်လီၤ. ဒ်လဲၣ်ဂ့ၤ ဒ်လဲၣ်ဂ့ၤန့ၣ် ကစၢ်ခရံာ်မ့ၢ်ပှၤလၢအသးအိၣ်ပှၤ, ပမ့ၢ်ဂ့ၤမ့ၢ်ဂ့ၤ, ပမ့ၢ်ဂံၢ်စၢ်ဘါစၢ်မ့ၢ်ဂ့ၤန့ၣ် အိၣ်ဒီးတၢ်အၢၣ်လီၤအီလီၤလၢပှၤကိးဂၤဒဲးအဂီၢ်လၢ တၢ်လၤတၢ်ကပီၤ တၢ်မၤနၢၤအလၢပှဲၤအဂီၢ်စ့ၢ်ကီးန့ၣ်လီၤ. မ်ယွၤကဆိၣ်ဂ့ၤပှၤ ဒီးကဒုးလီၣ်ဖျါထီၣ်အတၢ်လီၣ်ဖျါလၢပတၢ်အိၣ်မူအပူၤကိးနံၤဒဲးန့ၣ်တက့ၢ်. တၢ်ဘျုး ပလံာ်စီဆှံ